ဟါလၢအဂ့ၤ ဟါလၢအဂ့ၤ ဂီၤမီၢ်သကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဖိဒိၣ်ကၢ်လံ, အဝဲအံၤတၢ်ကစီၣ်တခါဒီးလၢကီၢ်ကၠီၣ်တဲၣ်အထံရူၢ်ကီၢ်သဲးနီၤ, ကမၤသးဒ်လဲၣ်ဒုး ပတဲယလဲၣ် တဲလီၤတံၢ်လီၤဆဲးတဘၣ်ဘၣ်. ဘၣ်ဆၣ်သနာ်က့ ယကပာ်လီၤပှၤတၢ်ကစီၣ်တခါအံၤ နီၢ်ကီၢ်ကွဲးဒၣ်လၢ မတ္တိဆိ အီၣ်လဲၣ် ဟဲပာ်လီၤဝဲဒၣ် တဲဝဲဒၣ် พรรคประชาชน ใช้กลยุทธ์การหาเสียง အဝဲဒၣ် team government အ team လၢ People's အ party ပာ်ဖျါထီၣ်ဝဲဒၣ် ဒ်သိးလၢထံဖိကီၢ်ဖိကထံၣ်ဝဲခဲလၢာ်ခဲဆ့အမဲာ်သၣ်, မ့ၢ်ကၠီၤသူဧါ ကၠီၤဝါ မတၤတဂၤကကဲမတၤဒ်လဲၣ်အံၤ အဝဲဒၣ်မ့ၢ်မၤနၢၤတၢ်ဘျီန့ၣ် အဝဲဒၣ်ပတဲမးလၢ တၢ်တိာ်ကျဲၤခဲလၢာ်ခဲဆ့န့ၣ် မ့ၢ်ဒၣ်တၢ်မံမီၢ်, တၢ်မံမီၢ်တအိၣ် မ့ၢ်တအိၣ်ဘၣ် vision, ပကတဲမး no vision no mission, န vision မ့ၢ်တအိၣ်ဘၣ် န mission ကပိာ်ထွဲထီၣ်ခံတသ့ဘၣ်. အဃိသတးန့ၣ် အဝဲဒၣ် พรรคประชาชน လၢ เท่ง ณัฐพงษ์ ဒီး ปัญญาวุฒิ အ team, ပကတဲမးလၢ ဖံထါအ team လီၢ်လံၤ အ team ဒီးအဝဲဒၣ်ဆီၣ်ထွဲဝဲ အဝဲတၢ်န့ၣ်တၢ်နီၤဘျးဒီးတၢ် ပှၤမၤတံာ်တာ်အိၣ်တစဲးဖိ, မ့တမ့ၢ်ဘၣ်န့ၣ် အဝဲကဘၣ်ကဲဝဲဒၣ်ပှၤနီၣ်ဂံၢ်တၢလီၤ. သနာ်က့ဒီး เท่ง ณัฐพงษ์ န့ၣ် တၢ်မၤကွၢ်ဖိသ့ၣ်တဖၣ်ပှဲၤဘျီလဲၣ်န့ၣ် အဝဲ ကမ့ၢ်ဝဲဒၣ်ကြၢးဝဲဒၣ်လၢကီၢ်ခိၣ်နီၣ်ဂံၢ်တၢတဂၤထီဘိတဘိယူၢ်ဃီန့ၣ်လီၤ. ဒီးပာ်ဖျါထီၣ်ဝဲဒၣ် တၢ်ကဲပဒိၣ်ဖးဒိၣ်နီၤ, အခီပညီမ့ၢ်နၢၤတၢ်န့ၣ် People's အ party မ့ၢ်နၢၤတၢ်န့ၣ် အဝဲဆိဝဲဒၣ်နီၤ ခဲလၢာ်အဂၤ 10 လီၤ. ဘၣ်မတၤဒ်လဲၣ် ဘၣ်ပာ်န့ၢ်ဒံးပှၤကါဃၢၤဂီၢ်ဒံး တၢ်ကဲပဒိၣ်ဖးဒိၣ်န့ၣ် ခဲလၢာ်ခဲဆ့န့ၣ် အဂၤ 40 ဘျဲၣ်ဒီပုၢ်ဝဲၢ်နီၤ, ပဒိၣ်ဖးဒိၣ်တပၤတကပၤတကပၤတကပၤ လၢဆူၣ်ချ့ဝဲၤကျိၤ လၢကူၣ်သ့စဲးလါ လၢအိၣ်ဒံးလၢအခၢၣ်စးဒံး အသဃဲၤဒံး, မ့မ့ၢ်လၢကီၢ်ခိၣ်န့ၣ် အိၣ်ဝဲဒၣ်တဂၤလီၤ. ဒီးကီၢ်ခိၣ်သဃဲၤန့ၣ် အိၣ်ဝဲဒၣ်လွံၢ်ဂၤ လၢကီၢ်ကၠီၣ်တဲၣ်ပူၤအတၢ်ပာ်ပနီၣ်, ယက တၢ်ကစီၣ်ကွဲးဝဲဒၣ် เท่ง ณัฐพงษ์ ထုးဖျါထီၣ်ဝဲဒၣ်အတၢ်မ့ၢ်တၢ်တီဒီး ဒ်သိးကဒိးန့ၢ်ဝဲဒၣ်တၢ်နာ်န့ၢ်လၢထံဖိကီၢ်ဖိန့ၣ် အဝဲပာ်လီၤဝဲဒၣ်ဒီးအမဲာ်သၣ်နါဒ့ ဒုးကွၢ်ဝဲဒၣ်ကမျၢၢ်သ့ၣ်တဖၣ်အသး, ဒုးကွၢ်ဝဲကမျၢၢ်သ့ၣ်တဖၣ် အမံၤအသၣ် ဒီးအလီၢ်အလၤခဲလၢာ်ခဲဆ့, အန့ၣ်တခီၣ်ယွဲသးဒံးဧါ ကခီၣ်ယွဲသးလၢ February လါထီၣ် 8 သီ, 8 သီမး ပှၤကဃုထၢ, မ့မ့ၢ်ခဲမုၢ်ဆ့ၣ်တနံၤဃီန့ၣ် တၢ်ဃုထၢ ခိၣ်နၢ်လၢကရူၢ် ကီၢ်ကရူၢ်ဒဲးလၢကီၢ်ကၠီၣ်တဲၣ်အပူၤကဒီး တၢ်ဂုၤထီၣ်သီထီၣ်အကရူၢ်နဲၣ်ရွဲၣ် ဒီးအ member သ့ၣ်တဖၣ် အဃိန့ၣ် လဲၤတချုးနီတပူၤဘၣ်, တၢ်ကတဲာ်ကတီၤဒီး အလိၣ်ထံလဲၣ်တလိၣ်ထံလဲၣ်သ့ၣ်ညါဘၣ် အိၣ်တဘျုးမံၤယဲ, ယဲဒၣ်ယတၢ်မၤတအိၣ်ဝဲတၢ်မၤအါဒီး ဒီး တၢတဂၤန့ၣ် ကွဲးလီၤဝဲ ทีมบริหารรัฐบาลประชาชน ပှၤလၢကပၢကပြးတၢ်နီၤ တၢတဂၤကီၢ်ခိၣ်န့ၣ် ကမ့ၢ်ဝဲဒၣ် ณัฐพงษ์ เรืองปัญญาวุฒิ အဝဲဒၣ်ကဲဝဲဒၣ် นายกรัฐมนตรี Prime Minister, Prime Minister ပမ့ၢ်က့ၤကွၢ်က့ၤ Prime Minister ကီၤလၤဝါအကျိာ် ပမ့ၢ်က့ၤကွၢ်က့ၤလၢ dictionary န့ၣ် ကမ့ၢ်ဝဲတၢ်ခ့တၢ်ပှၤလီၤ. တမ့ၢ် president ဘၣ်, မ့ၢ် president န့ၣ် လၢ ประธานาธิบดี ဒီးဒ်သိး ပ သုးခိၣ်နၢၤဒါန့ၣ် အပတီၢ်န့ၣ်နီၤ, ဘၣ်မတၤဒ်လဲၣ် ထံကီၢ်လၢအိၣ်ဒီးအလိၣ်ပာ်န့ၣ် အဝဲအိၣ်ဝဲဒၣ်ဖဲ Prime Minister နီၤ. ခံဂၤတဂၤန့ၣ် ကွဲးဝဲဒၣ် พิจารณ์ เชาวนวงศ์ နီၤ, အဝဲမ့ၢ်ဝဲဒၣ်ကီၢ်ခိၣ်အသဃဲၤ เดชรัตน์ สุขกำเนิด ကဲဝဲဒၣ်ကီၢ်ခိၣ်သဃဲၤ, ဒီး วีรยุทธ์ กาญจนาชูชาติ ကဲဝဲဒၣ်ကီၢ်ခိၣ်အသဃဲၤ, ဒီးအကတၢၢ်လွံၢ်ဂၤတဂၤအပိာ်မုၣ်န့ၣ် สิริกัญญา ตันสกุล ကဲဝဲဒၣ် รองนายกรัฐมนตรี စ့ၢ်ကီးနီၤ, ခၢၣ်စးဝဲမံၤဒိၣ်မး ဝဲဒၣ် ဒ့မုၣ် สิริกัญญา အံၤနီၤ, မံၤဒိၣ်မး, မ့ၢ်ပှၤလၢဘူၣ်တၢ်ဒီး တီၢ်တၢ်နၢၤက့ၤမး လၢတၢ်အိၣ်ဖှိၣ်လၢတၢ် debate အပူၤ, အဝဲတသုးဘၣ်. ဒီးလီၤကဒီးလၢအဖီလာ်တပတီၢ်န့ၣ် ပာ်ဖျါထီၣ်ဝဲကဒီးတၢခံသၢလွံၢ်ယဲၢ်ဂၤကဒီး, အခီပညီခဲလၢာ်ခဲဆ့န့ၣ် အဂၤ 10 ဘၣ်ဆၣ်သနာ်က့ လၢနကဖီၣ်လီၤစုဒီး နကထီထီၣ်ပဒိၣ် government န့ၣ် နဘၣ်ပာ်န့ၢ်ဒီး party လၢကါဃၢၤ အလီၢ်အလၤစ့ၢ်ကီး တကျိၤဒီးတကျိၤ, မ့တမ့ၢ်ဘၣ်နအိၣ်ဒီးတဖၣ်ကျၢၤ နမၤနၢၤတၢ်ကီဒိၣ်မးစ့ၢ်ကီးန့ၣ်လီၤ. လၢတၢ် debate တၢ်သူတၢ်စိတၢ်ကမီၤလၢတၢ်အိၣ်ဖှိၣ်အပူၤ ပကတဲမးဒ်န့ၣ်နီၤ. ကဲလီၤဆူအဖီလာ် အဝဲဒၣ်န့ၣ် မူနံၤ ဖုန်းစာပန် အဝဲဒၣ်န့ၣ် မ့ၢ်ဝဲဒၣ် ပဒိၣ်ဖးဒိၣ်လၢတၢ်ထံသီတူသီ, ဒီးဖံစၣ် မၢဝဖၣ် မၢဝဖၣ် အဝဲမ့ၢ်ဝဲပဒိၣ်ဖးဒိၣ်လၢထံဂၤကီၢ်ဂၤ, အနုဆၣ် ဖူအၣ်စၣ်လံ မ့ၢ်ဝဲဒၣ်ကူၣ်သ့စဲးလၤအပဒိၣ်ဖးဒိၣ်, ဒီး ဆူမဲာ်ညါတဂၤန့ၣ် နၢ်ဆယါ ဘူၣ်ဖးဒံနီၤ မ့ၢ်ဝဲဒၣ်စီဆှံအပဒိၣ်ဖးဒိၣ်တကပၤ, ဒီးဖံအၣ် ဖနီၣ် ဘူၣ်ကျၣ် ဘူၣ်ကျၣ် မ့ၢ်ဝဲဒၣ် ဘျီၣ်ဒိၣ် အပဒိၣ်ဖးဒိၣ်, အိၣ်ပတီၢ်အါမးနၤ ဒီပုၢ်ဝဲၢ်နီၤ, အဝဲန့ၣ် ဘျီၣ်ဒိၣ်အပဒိၣ်ဖးဒိၣ်, တၢ်ဃုထၢန့ၣ် တကဲထီၣ်ဒံးဘၣ်, ဘၣ်ဆၣ်သနာ်က့ တၢ်မံမီၢ်တိာ်ပာ်န့ၣ် အတၢ်ဂီၤအခါလၢအဒီး ကးတိနီၤ ပကိးမးလၢကးတိန့ၣ် ဖျါထီၣ်ဝဲဒၣ်လဲၤကၠီကၠီလံ မ့ၢ်တဂၤကကဲတၢ်မတၤဒ်လဲၣ်, ကဟံးမူဒါတၢ်မတၤဒ်လဲၣ်, အဝဲဒၣ်န့ၣ် တၢ်မၤခါခါအံၤန့ၣ် တလိၣ်လိၣ်ကမၤန့ၣ် တၢ်ဖျဲန့ၣ် ကဘၣ်နုာ်လီၤဟးထီၣ်ဆိ ပာ်လီၤဆိ, မတဂၤကမ့ၢ်မတဂၤ, မတဂၤကမၤမတၤဒုမူဒါလဲၣ်, ဒ်နမ့ၢ်တၢ်မ့ၢ်တၢ်သိးဝံၤမးန့ၣ် အက့ၢ်ဂီၤကဲထီၣ်ဝံၤဘၣ်မနီၤ, အဝဲဒၣ်န့ၣ် တပျၢ်နၢ်ဃီလၢလဲၤနုာ်ဃီၤန့ၣ် ဝံၤထံၣ်ဃီလံဒီး အိၣ်က့ၤလၢကတိၤသကိးတၢ်ဒီး party လၢ အကါဃၢၤလၢကဟဲဖီၣ်လီၤစုဒီးနၤသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်လၢဖိခါအံၤနီၤ တၢ်မၤကွၢ်တၢ်သမံသမိးသ့ၣ်တဖၣ် လၢကီၢ်ကၠီၣ်တဲၣ်ပူၤ အဝဲ ထဲနထဖုံလၢအမ့ၢ်ဝဲဒၣ် People's အ party အခိၣ်န့ၣ် အဝဲဒၣ်ဒိးန့ၢ်ဝဲဒၣ်တၢ်နာ်န့ၢ်အကတၢၢ် ဒီးပဆၢမုၢ်လၢ်လၢကကဲဘၣ်ဝဲက့ စၢၤသွဲၣ်သီသ့ၣ်တဖၣ် လၢအပူၤကွံာ်ဒီး စၢၤသွဲၣ်သီကကဲဒီး ပှၤမၤဟးဂီၤ ပှၤမၤလီၤတဲာ်အီၤ, ပှၤဃုတၢ်ကမၣ်ကပၤလၢကပၤ တရီဆၢအီၤဆဲးလီၤဒီး ဘၢဆဲးလီၤဒီး ဝၣ်ခီဒီးဒံးထးသ့ၣ်ညါ, အဝဲန့ၣ် ထံဖိကီၢ်ဖိတူၢ်လိာ်တသ့လၢၤဘၣ်. ခါဆူညါန့ၣ် ကွၢ်လၢထံဖိကီၢ်ဖိ အတၢ်ဃုထၢအတၢ်ပာ်ဂၢၢ်ပာ်ကျၢၤဒီး ကမ့ၢ်ဝဲဒၣ်အဝဲသ့ၣ်အတၢ်စိတၢ်ကမီၤ လၢထံဖိကီၢ်ဖိဟ့ၣ်အီၤန့ၣ်လီၤ. တဲမၤပှဲၤလီၤ အိၣ်ဆူၣ်အိၣ်ချ့ လဲၤထီၣ်လဲၤထီပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.